မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 8 သီ 2022, ဒီးပကမၤလိသကိး လံာ်ယိၤဟၣ်အဆၢဒိၣ် 8 အဆၢဖိ 1 ပတုၤလၢ 59 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ လၢနံၣ်သီလါသီအပူၤ, ပတလီၤတိၢ်လီၤကးဘၣ်လၢပတၢ်မၤလိကစၢ်ယွၤအကလုၢ်ကထါဘၣ်အဃိသတး တၢ်ဘျုးလီၤ. ဒီးတၢ်အံၤန့ၣ် မ့ၢ်ဒၣ်နဘျုးနဖှိၣ် နစိာ်ပှၤ နဆှၢပှၤ နဆိၣ်ဂ့ၤပှၤလီၤ. ဒီးတနံၤညါအံၤ ပအိၣ်ကတဲာ်ကတီၤပသး ဃုာ်ဒီးပဟံၣ်ဖိဃီဖိ ပဒူၣ်ဖိထၢဖိ ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤတက့ၢ်. ခွဲးသူၣ်ခွဲးပျီဘၣ်ပသး, ပဝဲလၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ပကဒိးန့ၢ်ဘၣ်ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ, ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဆိၣ်ဂ့ၤ သူၣ်ခုတလ့ၢ်သးခုတလ့ၢ်, စံးထီၣ်ပတြၢၤမၤလၤမၤကပီၤ ကစၢ်ထီဘိတဘိယူၢ်ဃီ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 8 အဆၢဖိ 1 ပတုၤလၢ 59 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် မုၣ်ကီၤလံၢ်ဖိ ယွၤအဖိ အိၣ်ဖျါတူၢ်လိာ်ခရံာ်သးဘိ. အခီပညီန့ၣ် ပမ့ၢ်မုၣ်ကီၤလံၢ်အဖိဧါ, ပမ့ၢ်ယွၤအဖိဧါန့ၣ် အဝဲအံၤန့ၣ် အိၣ်ဖျါဝဲဒၣ်လၢပတၢ်တူၢ်လိာ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. ပမ့ၢ်တတူၢ်လိာ် ပကစၢ်သးဘိယ့ၣ်ၡူးခရံာ်န့ၣ်ဒီး ကစၢ်ယ့ၣ်ၡူးခရံာ်တဲဒၣ်လၢ သုမ့ၢ်မုၣ်ကီၤလံၢ်အဖိလီၤ. ဒီးပမ့ၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်န့ၣ်ဒီး အဝဲန့ၣ်န့ၣ် ပမ့ၢ်ဝဲဒၣ်ယွၤအဖိအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲ အဆၢဖိ 31 ဒီးအဆၢဖိ 44 လီၤ. အဆၢဖိ 31 န့ၣ် စံးဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မုာ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်သံးလီၤ. 32 န့ၣ်, ဒီးသုကသ့ၣ်ညါတၢ်မ့ၢ်တၢ်တီ ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အဆၢဖိ 44 အံၤန့ၣ် စံးဝဲဒၣ်, သုဝဲသ့ၣ်အံၤ သုဘၣ်ဃးဒီး သုပာ်မုၣ်ကီၤလံၢ်, ဒီးဖဲဒၣ်သုပာ်အသးန့ၣ် တၢ်မိၣ်မၤသုသးလီၤ. အဝဲန့ၣ်လၢသီလံၤလံၤ မ့ၢ်ပှၤလၢမၤသံပှၤကညီ, ဒီးတဆၢထၢၣ်ဘၣ်လၢတၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တုၤအကတိၤတၢ်ကဘျံးကဘျၣ်ဒီး, မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်ကဘျံးကဘျၣ်အပၢ်လီၤ. တၢ်ကတိၤကဘျံးကဘျၣ်အပၢ်လီၤ. အဃိသတးန့ၣ် မုၣ်ကီၤလံၢ်အဖိန့ၣ်န့ၣ် တအိၣ်မူလၢတၢ်တီတၢ်လိၤဘၣ်, အိၣ်မူလၢတၢ်ကဘျံးကဘျၣ်ဒီးကတိၤတၢ်ကဘျံးကဘျၣ်ဒီးမ့ၢ်တၢ်ကဘျံးကဘျၣ်အပၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပမ့ၢ်သ့ၣ်ညါ ပကစၢ်သးဘိယ့ၣ်ၡူးခရံာ်န့ၣ် အဝဲပကထူၣ်ဖျဲးထီၣ်လၢတၢ်အၢတၢ်သီတၢ်ဒဲးဘး, ဒီးပမ့ၢ်တသ့ၣ်ညါ ပကစၢ်သးဘိယ့ၣ်ၡူးခရံာ်န့ၣ်ဒီး ပမ့ၢ်ဒၣ်ပကမ့ၢ်မုၣ်ကီၤလံၢ်အဖိ, ဒီးပကမ့ၢ်ဒၣ်တၢ်ကဘျံးကဘျၣ် ဒီးပကအိၣ်မူလၢတၢ်ကဘျံးကဘျၣ်အပူၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပိာ်မုၣ်တဂၤန့ၣ်န့ၣ် အဝဲမၤကမၣ်တၢ်, ဒီးခီဖျိလၢအတၢ်ကမၣ်အဃိသတးန့ၣ်ဒီး ပှၤအဲၣ်ဒိး အခီပညီန့ၣ်န့ၣ် ကွံာ်သံအီၤလၢလၢၢ်, မ့ၢ်လၢအဝဲမၤကမၣ်စီၤမိၤၡ့အတၢ်သိၣ်တၢ်သီဘၣ်ဆၣ်က့န့ၣ်ဒီး လၢအတၢ်ကမၣ်အဃိန့ၣ်န့ၣ် အဝဲတုၤဂ့ၤဝဲဒၣ်ဆူကျဲအဘၣ်အပူၤန့ၣ်လီၤ. ပတၢ်အိၣ်မူန့ၣ်န့ၣ် ပအိၣ်မူဒၣ်လၢဒၣ် တၢ်အကမၣ် တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် တၢ်တလၢတပှဲၤပူၤလီၤ. ဘၣ်ဆၣ်က့န့ၣ်ဒီး လၢပှၤဂီၢ်မုၢ်အတၢ်ကွၢ်တလီၤပှၤ အဲၣ်ဒိးစံၣ်ညီၣ်ပှၤ မၤအၢမၤသီပှၤအပူၤန့ၣ်န့ၣ် အဝဲန့ၣ်ပတုၤက့ၤဆူ ပကစၢ်သးဘိယ့ၣ်ၡူးခရံာ်အအိၣ်လီၤ. ပှၤကလုာ်ပှၤကညီ အိၣ်လၢတၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဃံတၢ်စ့ၤ ဒီးတၢ်သးခုကစီၣ် သရၣ်ယူဒၤသးဟဲဒၣ်လဲာ်န့ၣ် တမ့ၢ်လၢပှၤကညီအဂီၢ်ဘၣ်. ဘၣ်ဆၣ်က့န့ၣ်ဒီး ကစၢ်ယွၤအဘျုးအဖှိၣ် ဒီးအဝဲန့ၣ်ပတုၤက့ၤဆူတၢ်သးခုကစီၣ်အဂံၢ်ထံး, ဒီးအဝဲန့ၣ်န့ၣ် ပဒိးန့ၢ်ဘၣ်က့ၤ တၢ်ပျၢ်ကွံာ်ပှၤ ဒီးတၢ်သးကညီၤပှၤအံၤန့ၣ်လီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် ပိာ်မုၣ်ဖီၣ်န့ၢ် ဖဲအၢၣ်ဘၢ ခရံာ်ပျၢ်ဒဲးဘး န့ၣ်တမၢ, အခီပညီန့ၣ် ပိာ်မုၣ်တဂၤန့ၣ် ပှၤဖီၣ်န့ၢ်အီၤဖဲအၢၣ်ဘၢတၢ်, ဒီးပကစၢ်သးဘိယ့ၣ်ၡူးခရံာ် အဝဲန့ၣ်ပျၢ်ကွံာ်အတၢ်ဒဲးဘး, ပျၢ်ကွံာ်တၢ်ဒဲးဘးန့ၣ် တမၢမၤလၢတၢ်ဒဲးဘးလၢၤ, ပျၢ်ကွံာ်တၢ်ဒဲးတူာ်တၢ်ဒဲးဘး သူၣ်ကညီၤသးကညီၤဒီး မၤလၢၤတဂ့ၤ. အဝဲအ story ဒုဒီး နမ့ၢ်ဖးအီၤဒုဒီး ပိာ်မုၣ်တဂၤန့ၣ် လီၤသးကညီၤမနုၤညါလီၤ. ဘၣ်ဆၣ်က့န့ၣ်ဒီး အဝဲတုၤက့ၤဒၣ်ဆူ ပကစၢ်သးဘိယ့ၣ်ၡူးခရံာ်အအိၣ်လီၤ. ပတၢ်အိၣ်မူန့ၣ် အိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဖှီၣ်တၢ်ယာ် တၢ်ဃံးတၢ်စ့ၤအကလုာ်ကလုာ် မ့ၢ်ဘၣ်ဆၣ်က့န့ၣ် ပှၤလၢအကွၢ်လီၤပှၤအိၣ်တဂၤ တမံဒီးတမံခ့ဘၣ်. အဲၣ်ပှၤ သးအိၣ်ပှၤ ဒီးကတူၢ်လိာ်ပှၤ ဒီးကမၤစၢၤပှၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဖဲ အဆၢဖိ အဆၢဒိၣ် 8 အဆၢဖိ 1 ပၢၢ် 11 န့ၣ်လီၤ. အဆၢဒိၣ် 8 အဆၢဖိ 1 ပၢၢ် 11 န့ၣ်စံးဝဲဒၣ်, ဒီးမုၢ်ဆ့ၣ်ထီၣ်န့ၣ် ဟဲကဒီးဆူတၢ်လုၢ်ဟံၣ်အပူၤ, ဒီးပှၤဂီၢ်မုၢ်ခဲလၢာ်ဟဲဆူအအိၣ်ဒီး ဆ့ၣ်နီၤဝဲဒီးသိၣ်က့ၤသီက့ၤအီၤလီၤ. ဒီးပှၤကွဲးလံာ် ဒီးပှၤဖၤရံၤၡဲသ့ၣ်တဖၣ် ဟဲဆှၢပိာ်မုၣ်လၢပှၤဖီၣ်န့ၢ်ဝဲလၢအဲၣ်ဘၢတၢ်အဖၢမုၢ်ဒီးပာ်လီၤအီၤလၢတၢ်အသးကံၢ်ပူၤ, ဒီးစံးဝဲဒၣ်, သရၣ်ဧၢ, ပိာ်မုၣ်တဂၤအံၤ ပှၤဖီၣ်န့ၢ်အီၤဖဲအအဲၣ်ဘၢတၢ်အဖၢမုၢ်ဒၣ်လဲာ်န့ၣ်လီၤ. ဒီးစီၤမိၤၡ့အမၤလိာ်ဝဲလၢတၢ်သိၣ်တၢ်သီပှၤဒ်န့ၣ်တဖၣ် ကဘၣ်တၢ်ကွံာ်သံအီၤလၢလၢၢ်လီၤ. မၤသးဒ်ဒီးမ့ၢ်နကစံးနဲဒ်လဲၣ်. ဘၣ်ဆၣ်ဒီး စံးတၢ်န့ၣ် မ့ၢ်အလ့ပစီအီၤဒ်သိးအကပာ်တၢ်ကမၣ်လၢအလိၤအလီၢ်ကအိၣ်လီၤ. အနီၢ်နီၢ်န့ၣ် အဲၣ်ဒိးပာ်တၢ်ကမၣ်လၢပကစၢ်သးဘိယ့ၣ်ၡူးခရံာ်အအိၣ်, ဘၣ်ဆၣ်က့န့ၣ် ဃုဝဲကျဲခီဖျိပိာ်မုၣ်တဂၤအတၢ်မၤကမၣ်တၢ်အံၤန့ၣ်လီၤ. ပအဲၣ်ဒိးထံၣ်ဝဲဒၣ်ကစၢ်သးဘိယ့ၣ်ၡူးခရံာ် ကစံၣ်ညီၣ်ကမၣ်တၢ်အဂီၢ်အံၤန့ၣ်လီၤ. ယ့ၣ်ၡူးသကုၤလီၤ ဒ်သိးအကပာ်တၢ်ကမၣ်လၢအလိၤအလီၢ်ကအိၣ်လီၤ. ဒီးယ့ၣ်ၡူးသကုၤလီၤအသးဒီးကွဲးလီၤဟီၣ်ခိၣ်လၢအစုမုၢ်စုနၢလီၤ. ဒီးပှၤသံကွၢ်ဒံးတၢ်လၢအီၤ, ဒီးအဝဲဒၣ်ဆူၣ်ထီၣ်အသး, ဒီးစံးဘၣ်အီၤ, ပှၤလၢသံကျါလၢအတၢ်ဒဲးဘးတအိၣ်ဘၣ်တဂၤန့ၣ် ကကွံာ်ဆိအီၤလၢလၢၢ်တဖျၢၣ်တက့ၢ်. ဒီးသကုၤလီၤအသးကဒီး သကုၤလီၤကဒီးအသး, ဒီးကွဲးလီၤက့ၤလၢဟီၣ်ခိၣ်လီၤ. ဒီးပှၤလၢအနၢ်ဟူတၢ်တဖၣ်န့ၣ် အသးလၢအသ့ၣ်ညါဒၣ်တၢ်သိၣ်ဃီၣ်အီၤလီၤ. ဒီးလၢအသးပှၢ်ကတၢၢ် တုၤလီၤလၢအသးစၢ်ကတၢၢ်တဂၤန့ၣ် ဟးထီၣ်ကွံာ်လၢတဂၤဘၣ်တဂၤ တဂၤဘၣ်တဂၤလီၤ. ဒီးယ့ၣ်ၡူးအိၣ်လီၤတဲာ်ဝဲတဂၤဃီ, ဒီးပိာ်မုၣ်အိၣ်ဆၢထၢၣ်လၢအသးကံၢ်ပူၤလီၤ. ဒီးယ့ၣ်ၡူးဆူၣ်ထီၣ်အသး, ဒီးတထံၣ်ဘၣ်ပှၤနီတဂၤဘၣ် ထံၣ်ထဲပိာ်မုၣ်တဂၤန့ၣ်ဒီး စံးဘၣ်အီၤ, နီၢ်ဧၢ, ပှၤလၢအပာ်တၢ်ကမၣ်လၢနလိၤတဖၣ်န့ၣ် အိၣ်ဖဲလဲၣ်. မ့ၢ်တစံၣ်ညီၣ်ဘၣ်နၤနီတဂၤဘၣ်. ဒီးစံးဝဲဒၣ်, နီတဂၤဘၣ်ကစၢ်ဧၢ. ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးဘၣ်နၤဘၣ်. က့ၤက့ၤ, ဒီးမၤလၢၤတၢ်ဒဲးဘးတဂ့ၤန့ၣ်လီၤ. အဃိသတးဒီး တၢ်မၤလိပိာ်မုၣ်ဖီၣ်န့ၢ်အဲၣ်ဘၢခါ ခရံာ်ပျၢ်ဒဲးဘးန့ၣ်တမၤ အဝဲတမၢအမၤလၢတၢ်ဒဲးဘးန့ၣ်ဘၣ်လီၤ. နီၢ်နီၢ်ဒုဒီး အဝဲန့ၣ်န့ၣ် double charge လီၤ. အခီပညီန့ၣ် ပိာ်မုၣ်လၢအမၤကမၣ်တၢ်စ့ၢ်ကီးန့ၣ် ပှၤအဲၣ်ဒိးကွံာ်သံအီၤ, ပှၤဂီၢ်မုၢ်ဝဲန့ၣ်ကွံာ်သံအီၤ, ဒီးပှၤဖၤရံၤၡဲန့ၣ်န့ၣ် မ့ၢ်ကစၢ်သးဘိယ့ၣ်ၡူးခရံာ် ကစံၣ်ညီၣ်ကမၣ်တၢ် ကတဲကမၣ်တၢ် အဝဲအဃိသတးန့ၣ်ဒီး ပှၤအဲၣ်ဒိးပာ်တၢ်ကမၣ်လၢပှၤခံဂၤလီၤအလိၤလီၤ. ဒီးလၢခံအီၤန့ၣ်ဒီး ပှၤဂီၢ်မုၢ်လၢအကပာ်တၢ်ကမၣ်သ့ၣ်တဖၣ်စ့ၢ်ကီးန့ၣ် တအိၣ်လၢနီတဂၤဘၣ်. ဒီးဒ်န့ၣ်အသိး ပှၤဖၤရံၤၡဲသ့ၣ်တဖၣ်လၢအအဲၣ်ဒိးပာ်တၢ်ကမၣ်လၢ ကစၢ်ယ့ၣ်ၡူးခရံာ်အလိၤစ့ၢ်ကီးန့ၣ် တအိၣ်နီတဂၤလၢၤဘၣ်. တၢ်ခဲလၢာ်န့ၣ်န့ၣ် ရှဲကွံာ်ဝဲလီၤ. နမ့ၢ်တုၤဆူပကစၢ်သးဘိယ့ၣ်ၡူးခရံာ်အအိၣ်, ဒီးကွၢ်ထံကွၢ်ဆးလီၤက့ၤနတၢ်အိၣ်မူ, ပှၤဂီၢ်မုၢ်စ့ၢ်ကီးန့ၣ် ကွၢ်ထံကွၢ်ဆးလီၤက့ၤအတၢ်အိၣ်မူ, ဖၤရံၤၡဲသ့ၣ်တဖၣ်စ့ၢ်ကီး ကွၢ်ထံကွၢ်ဆးလီၤတၢ်အိၣ်မူ, ကစၢ်ယ့ၣ်ၡူးခရံာ်ဒ်ဒီး အဝဲသကူးလီၤအသးဒီးကွဲးတၢ်လၢ အခီပညီန့ၣ်န့ၣ် ကွဲးတၢ်လၢအစုဟီၣ်ခိၣ်လၢအစုမုၢ်စုနၢလီၤ. အဃိသတးန့ၣ် biblical လံာ်စီဆှံအခီပညီတဲဒၣ် ကကွဲးဝဲဒၣ် အခီပညီပှၤစီဆှံသ့ၣ်တဖၣ်အမံၤ လၢအသံဝဲတဂၤတဂၤလၢ အခီပညီပှၤကွံာ်သံအီၤလၢလၢၢ်သ့ၣ်တဖၣ်န့ၣ်လီၤ. ပှၤမၤတရီတပါ ပှၤမၤသံအီၤသ့ၣ်တဖၣ် ဒ်န့ၣ်အသိးသ့ၣ်တဖၣ် လၢအဟ့ၣ်လီၤအသးသမူ လၢတၢ်မၤအၢမၤနးသ့ၣ်တဖၣ်အဃိ, ဒီးပှၤစီဆှံသ့ၣ်တဖၣ်ဘၣ်တူၢ်တၢ်, ဒီးပိာ်မုၣ်တဂၤန့ၣ် တမ့ၢ်ပှၤစီဆှံအီၤဘၣ်, မ့ၢ်ဒၣ်ပှၤတၢ်ဒဲးဘးဖိအီၤလီၤ. အဃိသတးန့ၣ်ဒီး ပှၤလၢအကစံၣ်ညီၣ်က့ၤ ပှၤဆၢထံၣ်လီၤက့ၤအသးဒၣ်ဝဲဒီး ပှၤတၢ်ဒဲးဘးဖိတဂၤန့ၣ်ဒၣ်လဲာ်န့ၣ်န့ၣ် ပှၤလၢအစံးလီၤအသးလၢအတၢ်ကမၣ်တအိၣ်ဘၣ်န့ၣ် အဃိသတးန့ၣ် နမ့ၢ်ကွၢ်က့ၤ ပကစၢ်သးဘိယ့ၣ်ၡူးခရံာ်အဂ့ၢ်လၢအကွဲးလီၤဝဲသ့ၣ်တဖၣ်န့ၣ် အခဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် ကွဲးတၢ်လၢဟီၣ်ခိၣ်လီၤ. ကွဲးတၢ်လၢအစုမုၢ်စုနၢ, ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်အသးစီဆှံကွဲးတၢ်လၢ ဒ်စီဆှံအပူၤဆၢ နမ့ၢ်ထံၣ်လီၤက့ၤနသးအဃိသတးန့ၣ်ဒီး အဝဲနတဘၣ်တၢ်ကမၣ်လၢပှၤဂၤအလိၤနီတဂၤ နကအိၣ်ဒီးတၢ်ကီတၢ်ခဲဆၢ နကရှဲကွံာ်ခဲလၢာ်ခဲဆ့ တၢ်ပာ်ဒ့ၣ်တၢ်ကမၣ်လၢကစၢ်ခရံာ်အလိၤမ့ၢ် တၢ်ပာ်ဒ့ၣ်ပာ်ကမၣ်တၢ်လၢ ပဒီပုၢ်ဝဲၢ်အလိၤမ့ၢ် တၢ်သိၣ်တၢ်သီအဃိ ပတအဲၣ်ဒိးပာ်ထီၣ်ထီပသးအဃိသ့ၣ် တၢ်သ့ၣ်တဖၣ် ကဟါမၢ်ကွံာ်ခဲလၢာ်ခဲဆ့ ဒီးကအိၣ်က့ၤဒၣ် အခီပညီန့ၣ်ဒီး တၢ်ပျၢ်က့ၤတၢ်ကမၣ် တၢ်ကမၣ် ဒီးထူၣ်ဖျဲးထီၣ်က့ၤလၢတၢ်ဒဲးဘးအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဖဲအံၤန့ၣ် ပထံၣ်န့ၢ်ပှၤသၢဖု, ပှၤတၢတဖုန့ၣ်န့ၣ် ပှၤအိၣ်မူလၢတၢ်ဖံးတၢ်ညၣ် တၢ်အၢတၢ်သီတၢ်ဒဲးဘးညါပူၤလီၤ. အဝဲပိာ်မုၣ်တဂၤဒ်ဒီး ဘၣ်သ့ၣ်သ့ၣ်န့ၣ် အဝဲကအိၣ်ဒီးအလုၢ်အလၢ် မ့တမ့ၢ်ဒီးကဘၣ်လုၢ်အီၣ်လုၢ်အီဟံၣ်ဖိဃီဖိ, ကဘၣ်ဃုကျိၣ်ဃုစ့ဒ်န့ၣ်စ့ၢ်နီၤ. ပှၤတနီၤနီၤန့ၣ်ဒီး အပိာ်ခွါတဂၤတစၢ်မ့ၢ်န့ၣ် ကအိၣ်မူလၢတၢ်လူၤဘၣ်အသး တၢ်ဖံးတၢ်ညၣ်အသး အဃိသတးန့ၣ် ပှၤတနီၤန့ၣ်အိၣ်မူလၢ တၢ်ဖံးတၢ်ညၣ် တၢ်လူၤဘၣ်သး တၢ်အၢတၢ်သီလီၤ. ပှၤတနီၤန့ၣ်အိၣ်မူလၢတၢ်သိၣ်တၢ်သီအပူၤလီၤ. တၢ်သိၣ်တၢ်သီန့ၣ် ပဘၣ်အိၣ်မူတီတီလိၤလိၤစီဆှံ ပတဘၣ်မၤကမၣ်. ပှၤတနီၤန့ၣ်အိၣ်မူဝဲဒၣ်လၢတၢ်ပျၢ်တၢ်ဒဲးဘးအံၤန့ၣ်လီၤ. တၢ်မၤဘၣ်လိာ်က့ၤတၢ် ခဲလၢာ်ခဲဆ့ ပကစၢ်သးဘိယ့ၣ်ၡူးခရံာ်အတၢ်အိၣ်မူအီၤန့ၣ်န့ၣ်ဒီး အဝဲန့ၣ်န့ၣ် မ့ၢ်မးတၢ်လၢအပျၢ်ကွံာ်တၢ်ဒဲးဘး, ဒီးအဝဲန့ၣ်န့ၣ် မၤဃူမၤဖိးက့ၤတၢ် ခဲလၢာ်ခဲဆ့အံၤန့ၣ်လီၤ. အဃိသတးဒီး ပကမ့ၢ်ပှၤလၢအအိၣ်မူ ဒ်လဲၣ်တကလုာ်လဲၣ်န့ၣ် လံာ်စီဆှံအခီၣ်ထံးတတီၤအံၤသိၣ်လိပှၤလီၤ. တၢ်ဟဲဆူခရံာ်အအိၣ်န့ၣ် မ့ၢ်တၢ်ဒိးန့ၢ်တၢ်သးကညီၤ, တၢ်ဒိးန့ၢ်တၢ်သးကညီၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယ့ၣ်ၡူးဟီၣ်ခိၣ်တၢ်ကပီၤ ပာ်အုၣ်သး လၢအဂ့ၤလီၤ. အဆၢဖိ 12 ပၢၢ်လၢ 26 လီၤ. အဝဲန့ၣ် တၢ်ဟဲဆူကစၢ်သးဘိယ့ၣ်ၡူးခရံာ်အအိၣ်န့ၣ် မ့ၢ်ဝဲဒၣ် တၢ်ကပီၤအကျဲလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်, သုမ့ၢ်ဟီၣ်ခိၣ်အကပီၤလီၤ. ကစၢ်သးဘိယ့ၣ်ၡူးခရံာ်စံးစ့ၢ်ကီးလၢ ယဲဒၣ်အံၤ ယမ့ၢ်ဟီၣ်ခိၣ်အတၢ်ကပီၤအံၤန့ၣ်လီၤ. အဆၢဖိ 12 ပတုၤလၢအဆၢဖိ 26 လီၤ. မၤသးဒ်ဒီးယ့ၣ်ၡူး စံးဘၣ်ကဒီးပှၤတဖၣ်န့ၣ် စံးဝဲဒၣ် ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဂၤ တဖၣ်ဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. မၤသးဒ်ပှၤဖၤရံၤၡဲစံးဘၣ်အီၤ, နအုၣ်နသးလၢနကစၢ်ဒၣ်နဲအဂ့ၢ်ဒီး နအုၣ်နသးန့ၣ်တတီဘၣ်. ဒီးယ့ၣ်ၡူးတိစၢၤတၢ်ဒီးစံးဘၣ်အီၤ, ယအုၣ်သးလၢယဂ့ၢ်တဘၣ်ဆၣ် ယတၢ်အုၣ်အသးန့ၣ် မ့ၢ်အမ့ၢ်အတီလီၤ. အဂ့ၢ်ဒ်အံၤ, မ့ၢ်ယဟဲလၢလဲၣ်လ့လဲၣ်, မ့ၢ်က့ၤဆူလဲၣ်ဆူလဲၣ်န့ၣ် ယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤ, မ့ၢ်ယဟဲလၢလဲၣ်လ့လဲၣ်, မ့ၢ်ယက့ၤဆူလဲၣ်ဆူလဲၣ်န့ၣ် သုတသ့ၣ်ညါဘၣ်. သုဝဲဘၣ်, သုဝဲသ့ၣ်အံၤ, သုစံၣ်ညီၣ်တၢ်ဒ်တၢ်ညၣ်အသိးလီၤ. မ့မ့ၢ်ယဲဒၣ်အံၤ, ယတစံၣ်ညီၣ်ဘၣ်ပှၤနီတဂၤဘၣ်, ဒီးယမ့ၢ်စံၣ်ညီၣ်တၢ်, ဒီးယတၢ်စံၣ်ညီၣ်န့ၣ် မ့ၢ်အတီလီၤ. အဂ့ၢ်ဒ်အံၤ, ယအိၣ်တဂၤဧိၤတမ့ၢ်ဘၣ်, ယအိၣ်ဒီးပၢ်လၢအမၢလီၤယၤလီၤ. ဒီးတၢ်ကွဲးအသးလၢသုတၢ်သိၣ်တၢ်သီအပူၤလၢပှၤခံဂၤအတၢ်အုၣ်အသးန့ၣ် မ့ၢ်အတီလီၤ. ယဲဒၣ်အံၤ ယအုၣ်အသးလၢယဂ့ၢ်, ဒီးပၢ်လၢအမၢလီၤယၤန့ၣ် အုၣ်အသးလၢယဂ့ၢ်လီၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ် မ့ၢ်ဝဲဒၣ်တၢ်ကပီၤ, အဝဲန့ၣ်န့ၣ် ကစၢ်ယွၤအုၣ်အသးလၢအဂ့ၢ်, အဝဲစ့ၢ်ကီးန့ၣ် အုၣ်အသးလၢအမ့ၢ်တၢ်ကပီၤအဂ့ၢ်န့ၣ်လီၤ. အဃိသတးန့ၣ် ပမ့ၢ်ဟဲဆူကစၢ်ယ့ၣ်ၡူးခရံာ်အအိၣ်န့ၣ်ဒီး ပကဒိးန့ၢ်ဘၣ်တၢ်ကပီၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် တၢ်ဒဲးဘးပူၤမ့ၢ်တၢ်သံ, ခရံာ်ယူာ်ထီၣ်သးပှ့ၤက့ၤလံ. အခီပညီန့ၣ်ဒီး ပမ့ၢ်အိၣ်မူလၢတၢ်ဒဲးဘးအပူၤန့ၣ်ဒီး မ့ၢ်ဒၣ်တၢ်သံလီၤ. ဘၣ်ဆၣ်က့ ကစၢ်သးဘိယ့ၣ်ၡူးခရံာ် ယူာ်ထီၣ်အသး ဘၣ်တၢ်ပျၢ်ထီအသးဒီးပှ့ၤက့ၤပှၤလၢတၢ်သံန့ၣ်လီၤ. အဝဲမ့ၢ်ဖဲအဆၢဖိ 21 ဒီးပတုၤလၢအဆၢဖိ 30 န့ၣ်လီၤ. အဃိသတးန့ၣ်ဒီး မၤသးဒ်န့ၣ်ဒီး ယ့ၣ်ၡူးစံးကဒီးပှၤတဖၣ်, ယလဲၤတၢ်ဒီးသုကဃုယၤ, ဒီးသုကသံလၢသုတၢ်ဒဲးဘးအပူၤ, ဒီးဖဲယလဲၤတၢ်အလီၢ်န့ၣ် သုလဲၤတသ့ဘၣ်. အဃိသတးဒီး မ့တမ့ၢ်လၢထူၣ်စုညါဘၣ်အဃိသတးန့ၣ်ဒီး ပှၤလဲၤဆူပၢ်အအိၣ်တသ့ဘၣ်. မၤသးဒ်န့ၣ် ပှၤယူဒၤဖိစံးဝဲဒၣ်, အဝဲဒၣ်စံးဝဲ, ဖဲယလဲၤအလီၢ်န့ၣ် သုလဲၤတသ့ဘၣ်ဒီး မ့ၢ်အကမၤသံလီၤအသးန့ၣ်ဧါ. ဒီးစံးဘၣ်အီၤ, သုဝဲသ့ၣ်အံၤ သုဘၣ်ဃးဒီးတၢ်လၢလးခီ, မ့မ့ၢ်ယဲဒၣ်အံၤ ယဘၣ်ဃးဒီးတၢ်လၢထးခီလီၤ. သုဝဲသ့ၣ်အံၤ သုဘၣ်ဃးဒီးဟီၣ်ခိၣ်, မ့မ့ၢ်ယဲဒၣ် ယတဘၣ်ဃးဘၣ်ဒီးဟီၣ်ခိၣ်ဘၣ်. မၤသးဒ်န့ၣ်ဒီး ယစံးတ့ၢ်သု, သုကသံလၢသုတၢ်ဒဲးဘးအပူၤလီၤ. အဂ့ၢ်ဒ်အံၤ, သုမ့ၢ်တနာ်ဘၣ်ယမ့ၢ်တၢ်ဒီး သုကသံလၢသုတၢ်ဒဲးဘးအပူၤလီၤ. ဒီးပမ့ၢ်ဖးက့ၤလၢအဆၢဖိ 28 န့ၣ် စံးဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, တုၤသုယူာ်ထီၣ်ပှၤကညီဖိခွါဒီး သုကသ့ၣ်ညါယမ့ၢ်တၢ်, ဒီးလၢယတမၤဒၣ်ယတၢ် နီတမံၤဘၣ်. မ့ၢ်ဒ်ပၢ်သိၣ်လိယၤအသိး, ဒီးယကတိၤတၢ်, ဒီးပှၤလၢအမၢလီၤယၤတဂၤန့ၣ်အိၣ်ဒီးယၤလီၤ. တဟးသဒၣ်ဘၣ်ယၤဘၣ်. အဂ့ၢ်ဒ်အံၤ, တၢ်လၢအဘၣ်အသးတဖၣ်န့ၣ် ယမၤတထံၣ်ဃီလီၤ. စံးဘၣ်တဲဘၣ်တၢ်တဖၣ်န့ၣ် အဖၢမုၢ်ဒီးပှၤစူၢ်က့ၤနာ်က့ၤအီၤအါဂၤလီၤ. အဃိသတးန့ၣ် ပှၤကညီဖိခွါအံၤန့ၣ်န့ၣ် မ့ၢ်ဘၣ်တၢ်ယူာ်ထီၣ် အခီပညီ မ့ၢ်ဘၣ်တၢ်ပျၢ်ထီန့ၣ် အဝဲအတၢ်မ့ၢ်တၢ် အဝဲန့ၣ်ကအိၣ်ဖျါထီၣ်လၢအဝဲကပှ့ၤက့ၤ ပှၤခဲလၢာ် လၢတၢ်ဒဲးဘးဆူတၢ်မူအပူၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိ သၢမံၤတမံၤလီၤ. ပှၤလၢအဟဲဆူခရံာ်အအိၣ်န့ၣ်န့ၣ် အဝဲဒၣ်ကဒိးန့ၢ်ဘၣ်တၢ်မူအကျဲန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ်ဖဲအဆၢဖိ 31 ပတုၤ 47 လီၤ. အဆၢဖိ 31, 47 အတၢ်ဂ့ၢ်မိၢ်ပှၢ်န့ၣ် ပျဲၢ်ဘီၣ်နီၢ်သံးနးလုၢ်ထါ မ့ၢ်တီထူၣ်ဖျဲးအကျဲဖျါ အပျဲၢ်အဘီၣ်အနီၢ်သံး, အဝဲန့ၣ် ကစၢ်သးဘိယ့ၣ်ၡူးခရံာ် သုမ့ၢ်ယပျဲၢ်, သုမ့ၢ်တနီၣ်ယကလုၢ်, သုမ့ၢ်ယပျဲၢ်အဘီၣ်အနီၢ်သံး, အဝဲန့ၣ်ဒီး သုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ပျဲၢ်ဘီၣ်နီၢ်သံးနးလုၢ်ထါ မ့ၢ်တီထူၣ်ဖျဲးအကျဲဖျါအံၤန့ၣ်လီၤ. တၢ်မ့ၢ်တၢ်တီတၢ်ထူၣ်ဖျဲးအကျဲန့ၣ် အိၣ်ဖျါဝဲဒၣ်အံၤန့ၣ်လီၤ. မုၢ်မဆါတနံၤညါ တၢ်မ့ၢ်တၢ်တီတၢ်ထူၣ်ဖျဲးအကျဲန့ၣ်တဖျါဘၣ်. အဝဲန့ၣ်န့ၣ်မ့ၢ်ဒ်သိး ဟီၣ်ခိၣ်ဖိအလုၢ်အလၢ်အသိးန့ၣ်န့ၣ် အဲၣ်ဒိးဃုဆူန့ၣ် အဲၣ်ဒိးဃုဆူအံၤ အဲၣ်ဒိးမၤတၢ်အတၢ်ဒၣ်ဝဲ အဲၣ်ဒိးပၢတၢ်အတၢ်ဒၣ်ဝဲ ဒီးတၢ်ခဲလၢာ်န့ၣ် သဘံၣ်ဘုၣ်ဆးဃာ်အသး ဒီးတၢ်မ့ၢ်တၢ်တီအကျဲဒ်ဒီး ဖျါထီၣ်လီၤ. အဝဲန့ၣ်ခရံာ်န့ၣ်န့ၣ် မ့ၢ်တၢ်မ့ၢ်တၢ်တီအကျဲအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 31 ပတုၤလၢ 47 လီၤ. အဆၢဖိ 31 ပတုၤ ယ့ၣ်ၡူးစံးဘၣ်ပှၤယူဒၤဖိလၢစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ဘီၣ်အနီၢ်သံး ဒီးသုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဒီးအဝဲသ့ၣ်စံးဆၢပဝဲဒၣ်အံၤ, ပမ့ၢ်စီၤအၤဘြၤဟၣ်အချံအသၣ်ဒီး ပတကဲကုၢ်ဘၣ်လၢပှၤတဂၤဂၤအစုပူၤနီတခီၣ်ဘၣ်. နစံးလၢတၢ်ကမၤထူၣ်ဖျဲးသုန့ၣ်မ့ၢ်ဒ်လဲၣ်. ယ့ၣ်ၡူးကတိၤဆၢတၢ်စံးဘၣ်သုတီတီလိၤလိၤ ကယဲၢ်ပှၤလၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအကုၢ်လီၤ. ဒီးကုၢ်န့ၣ်တအိၣ်ဘၣ်လၢဟံၣ်ပူၤတဘိယူၢ်ဃီဘၣ်. မ့မ့ၢ်ဖိခွါန့ၣ်အိၣ်ဝဲတဘိယူၢ်ဃီလီၤ. မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီးသုကထူၣ်ဖျဲးနီၢ်နီၢ်လီၤ. ယသ့ၣ်ညါလၢသုမ့ၢ်စီၤအၤဘြၤဟၣ်အချံအသၣ်လီၤ. ဘၣ်ဆၣ်ဒီးသုဃုမၤသံယၤလီၤ. အဂ့ၢ်ဒ်အံၤ, ယကလုၢ်ကထါတအိၣ်တဆိးဘၣ်လၢသုပူၤဘၣ်. တၢ်လၢယထံၣ်လၢယပၢ်အအိၣ်န့ၣ် ယကတိၤယဲ, ဒီးတၢ်လၢသုထံၣ်လၢသုပၢ်အအိၣ်န့ၣ် သုမၤသုဝဲလီၤ. အဃိသတးန့ၣ်ဒီး ဖဲအဆၢဖိ 44 န့ၣ် အဝဲန့ၣ်တဲဒၣ်လၢ သုဝဲသ့ၣ်သုဘၣ်ဃးဒီးမုၣ်ကီၤလ့ၢ်, သုပာ်မုၣ်ကီၤလ့ၢ်လီၤ. ဖဲဒၣ်သုပာ်အသးန့ၣ် တၢ်မိၣ်မၤသုသးလီၤ. အပၢ်အံၤန့ၣ်မ့ၢ်ဒၣ်တၢ်ကတိၤကဘျံးကဘျၣ်ဒီး တၢ်ကဘျံးကဘျၣ်အပၢ်လီၤ. ယဲဒၣ်အံၤယကတိၤတၢ်မ့ၢ်တၢ်တီ အဆၢဖိ 45 န့ၣ်, အဃိဒီးသုတနာ်ဘၣ်ယၤဘၣ်. မ့ၢ်မတၤလၢသုကျါကဒ်နဲၣ်ယၤလၢ တၢ်ကမၣ်အဂ့ၢ်တဂၤလဲၣ်. အဝဲန့ၣ် great challenge လီၤ. တၢ်ဖးဒိၣ် မတၤကဒ်နဲၣ်ယၤလၢယတၢ်ကမၣ်လဲၣ်. ဒီးယမ့ၢ်ကတိၤတၢ်မ့ၢ်တၢ်တီဒီး ဘၣ်မနုၤလၢသုတနာ်ဘၣ်ယၤလဲၣ်. ပှၤဘၣ်ဃးဒီးယွၤန့ၣ် ဒိကနၣ်ယွၤအကလုၢ်ကထါလီၤ. မ်ဒ်န့ၣ်ဒီးသုဝဲသ့ၣ်အံၤ မ့ၢ်သုတဘၣ်ဃးဘၣ်ဒီးယွၤဘၣ်ဒီး သုတဒိကနၣ်ဘၣ်သုဝဲဘၣ်. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်တဲဝဲဒၣ်လၢ ပှၤကသ့ၣ်ညါက့ၤတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ်ကမၤထူၣ်ဖျဲး, ဒီးတၢ်မ့ၢ်တၢ်တီန့ၣ်မ့ၢ်ဒၣ်ဖိခွါယ့ၣ်ၡူးခရံာ်လီၤ. ဖိခွါန့ၣ်ကမၤထူၣ်ဖျဲးသုဒီးသုကထူၣ်ဖျဲး လၢမုၣ်ကီၤလ့ၢ်, သုပာ်မုၣ်ကီၤလ့ၢ်အစုပူၤအံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်လီၤ. တၢ်မၤလိယဲၢ်အံၤန့ၣ်န့ၣ် တချုးဘြၤဟၣ်ခရံာ်တၢ်မူ ပှၤနာ်အီၤမူဝဲလီၤတုၤ, တချုးလၢစီၤအၤဘြၤဟၣ် တချုးဘြၤဟၣ်ခရံာ်မ့ၢ်တၢ်မူလီၤ. ကစၢ်သးဘိယ့ၣ်ၡူးခရံာ်သးအိၣ်ဆိးန့ၢ်ဒံးစီၤအၤဘြၤဟၣ် တဘျီဃီဒီးပှၤယဲန့ၣ်န့ၣ် နသးတအိၣ် 50 ဒံး နကအိၣ်လၢစီၤအၤဘြၤဟၣ်အမဲာ်ညါဒီး ပှၤအဲၣ်ဒိးကွံာ်အီၤလၢလၢာ်ဝဲဒၣ်ဒ်န့ၣ်စ့ၢ်နီၤ. ပှၤလၢအနာ်အီၤန့ၣ်န့ၣ် ကအိၣ်မူဝဲလီၤထူလီၤယိာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိယဲၢ်မံၤတမံၤ အဆၢဖိ 48 ပတုၤလၢ 59 န့ၣ်လီၤ. မၤသးဒ်န့ၣ်ဒီး ပှၤယူဒၤဖိကတိၤဆၢတၢ်စံးဝဲဒၣ် နဲဒၣ်အံၤ, ပစံးဘၣ်မးလၢနမ့ၢ်ပှၤၡၤမရံဖိ, ဒီးတၢ်နါအိၣ်လၢနလိၤတမ့ၢ်ဘၣ်. ဒီးယ့ၣ်ၡူးဆၢစံးဝဲဒၣ်, တၢ်နါတအိၣ်ဘၣ်လၢယလိၤဘၣ်, မ့မ့ၢ်ယယူးယီၣ်ယပၢ်, ဒီးသုတယူးယီၣ်ဘၣ်ယၤဘၣ်. ယတဃုဘၣ်ယလၤကပီၤဒၣ်ယဲဘၣ်. ပှၤလၢအဃုတၢ်စံၣ်ညီၣ်တၢ်န့ၣ် အိၣ်တဂၤလီၤ. ယစံးဘၣ်တဲဘၣ်သုတီတီလိၤလိၤ, ပှၤမ့ၢ်တူၢ်န့ၢ်ယကလုၢ်ကထါတဂၤဂၤ ဒီးလီၤထူလီၤယိာ်တထံၣ်ဘၣ်တၢ်သံဘၣ်. ဒီးပှၤတဲကဒီးအီၤလၢ ပှၤယူဒၤဖိစံးအံၤ တစုပသ့ၣ်ညါလၢတၢ်နါအိၣ်လၢနလိၤလီၤ. စီၤအၤဘြၤဟၣ်ဒီးဝံသ့ၣ်တဖၣ်သံလံ, နလဲၤစံးလၢပှၤတဂၤမ့ၢ်တိၢ်န့ၢ် နကလုၢ်ကထါ လီၤထူလီၤယိာ်တလ့ၤကွၢ်ဘၣ်တၢ်သံဘၣ်. နဲဒၣ်မ့ၢ်နဒိးန့ၢ်ပၢ်စီၤအၤဘြၤဟၣ် လၢအသံတ့ၢ်တဂၤန့ၣ်ဧါ. ဝံသ့ၣ်တဖၣ်န့ၣ် သံလံဝဲလံ. နဲဒၣ်အံၤ နမၤနသးလၢမတၤတဂၤလဲၣ်. ဒီးယဲဒၣ်အံၤ နမ့ၢ်မၤလၤကပီၤယသးဒီး ယလၤကပီၤနမ့ၢ်တၢ်ကလီကလီ. ပှၤလၢအမၤလၤကပီၤယၤ မ့ၢ်ယပၢ်လၢသုစံးလၢအမ့ၢ်သုကစၢ်လီၤ. ဒီးအဝဲန့ၣ် အဝဲသ့ၣ်ကတိၤလီၤသး, ဒီးလၢအဆၢဖိ 57 န့ၣ်စံးဝဲဒၣ်, မၤသးဒ်န့ၣ်ဒီး ပှၤယူဒၤဖိစံးဒၣ်, နဲဒၣ်အံၤ နသးတအိၣ်ဒံးဘၣ်အနံၣ် 50 ဘၣ်ဒီး, မ့ၢ်နထံၣ်ဘၣ်လံစီၤအၤဘြၤဟၣ်လံဧါ. ဒီးယ့ၣ်ၡူးစံးဘၣ်, ယစံးဘၣ်တဲဘၣ်သု တီတီလိၤလိၤ, စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်ဒီး ယမ့ၢ်ယဲလီၤ. မၤသးဒ်န့ၣ်ဒီး အဝဲသ့ၣ်ဟ့ၣ်ထီၣ်လၢာ်ဒ်သိးကွံာ်အီၤလီၤ. ဒီးယ့ၣ်ၡူးပာ်ခူသူၣ်အသးဒီးခီတူာ်လၢအကျါဒီးဟးပူၤကွံာ်ဒ်န့ၣ်, ဒီးဟးထီၣ်ကွံာ်ဝဲလၢတၢ်လုၢ်ဟံၣ်အပူၤလီၤ. အဃိသတးန့ၣ်န့ၣ်ဒီး လၢတၢ်လုၢ်ဟံၣ်အပူၤန့ၣ်အိၣ်ဒီး တၢ်ကတိၤလိာ်သကိးသး ယၤခီယၤခီဒီး ကစၢ်သးဘိယ့ၣ်ၡူးခရံာ် ဒုးနဲၣ်ဖျါထီၣ်အသး ဒ်အမ့ၢ်ယွၤ, ဒ်အမ့ၢ်ပၢ်ဖိလၢပၢ်မၢလီၤအီၤ, ဒ်မ့ၢ်ပှၤလၢအိၣ်ဆိးန့ၢ် စီၤအၤဘြၤဟၣ်, ဒီးတၢ်တီတၢ်လိၤတၢ်မူန့ၣ်အိၣ်ဒီးအီၤ, အစၢ်က့န့ၣ်ဒီး ပှၤတနာ်အီၤဘၣ်, ပှၤအဲၣ်ဒိးကွံာ်အီၤလၢလၢၢ်လီၤ. လၢတၢ်န့ၣ်အဃိသတး ပတၢ်အိၣ်မူအပူၤန့ၣ်န့ၣ် မ်ပသုတကျဲးစၢး ဒ်သိးဒီးပကမၤတရီတပါ ပကစၢ်သးဘိယ့ၣ်ၡူးခရံာ်တဂ့ၤ. မ့မ့ၢ်တခီန့ၣ် ပကနာ်အီၤ, ဒီးပကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါ တၢ်မူအထူအယိာ် တၢ်ကပီၤ, ဒီးတၢ်ထူၣ်ဖျဲး, ဒီးတၢ်ပျၢ်ကွံာ်ပတၢ်ဒဲးဘး လၢအစုပူၤအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ပှၤလၢအပျၢ်ပတၢ်ဒဲးဘး, မ့ၢ်ဟီၣ်ခိၣ်အတၢ်ကပီၤ, မ့ၢ်ပှၤလၢအဟ့ၣ်ပှၤတၢ်မူ တၢ်မူလီၤထူလီၤယိာ်လီၤ. လၢတၢ်န့ၣ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤဒ်အပတၢ်နာ်ပကစၢ်သးဘိယ့ၣ်ၡူးခရံာ်, သုတကဒံကဒါတဂ့ၤ, ပသုတထီဒါပကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်တဂ့ၤ, ဒီးပသုတမၤတရီတပါပကစၢ်သးဘိယ့ၣ်ၡူးခရံာ်အတၢ်သိၣ်တၢ်သီအတၢ်မၤလိာ်သ့ၣ်တဖၣ်တဂ့ၤ, မၤစၢၤက့ၤပှၤတက့ၢ်. ဒီးအကတီၢ်နၣ်ရံၣ်ပသ့ၣ်နီၣ်ထီၣ်က့ၤ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ, ဒီးပသ့ၣ်နီၣ်ထီၣ်က့ၤ ခိဝ့ၡၢၣ် ပှၤကညီဘျၢထံခိဝ့ၡၢၣ် ကိၣ်အဘ့ၣ် 20, ဒီးခိဝ့ၡၢၣ် လၢဟီၣ်ခိၣ်ဒီဘ့ၣ်ညါ, ဒီး USA, ဒီး Europe KBC, USA KBC, ဒီးလၢ KBC လၢတၢ်လီၢ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့, ကအိၣ်မူဝဲလၢယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်မ့ၢ်တၢ်တီအပူၤ, ဒီးပဝဲပှၤခရံာ်ဖိခဲလၢာ် ပကအိၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီ, လၢပကပာ်ဒိၣ်ပကစၢ်သးဘိယ့ၣ်ၡူးခရံာ်ဒ်တၢ်မူကစၢ်, တၢ်ထူၣ်ဖျဲးကစၢ်, တၢ်မ့ၢ်တၢ်တီကစၢ်, ကစၢ်အစိၤစိၤဃၣ်တဂၤအသိးကသ့ဒၣ်ဝဲဒီးဆိၣ်ဂ့ၤက့ၤပထံပကီၢ်တဘ့ၣ်, ဆိၣ်ဂ့ၤက့ၤပှၤကလုာ်ပှၤကညီဒီးကလုာ်ခဲလၢာ်ခဲဆ့, သုးမုၢ်သံၣ်ဘိ သုးဖိသံၣ်ဖိ သိၣ်ဒူသ့ၣ်တဖၣ် ဒီးသုးက့သ့ၣ်တဖၣ်ခဲလၢာ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ ပှၤကလုာ်ပှၤကညီအိၣ်တၢ်လီၢ်တပူၤလၢ်လၢ်, ကစၢ်ကဆှၢဝဲသ့ၣ် ကစၢ်ကအိၣ်ဒီးကသန့ၤအသးလၢကစၢ်ယွၤ ကပာ်ဒိၣ်ကစၢ်ယွၤလၢအကျဲခဲလၢာ်ဒီး ကအိၣ်မူလၢတၢ်တီတၢ်လိၤအပူၤ ကသ့ဒၣ်ဝဲဒီးတၢ်တီတၢ်လိၤ ကမၤထူၣ်ဖျဲးပှၤ ဒီးကဟ့ၣ်က့ၤပှၤလၢတၢ်ဃူတၢ်ဖိးကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.